ကိးဂၤဒဲးနီၤ, သးခုစံးဘျုးကစၢ်ယွၤလၢန့ၢ်ပတၢ်ခွဲးတၢ်ယာ် လၢပကမၤလိကဒီးကစၢ်ယွၤကလုၢ်ကထါလၢတနွံညါအံၤ, ဒီးကွဲမုာ်ဘၣ်ပဝဲဒၣ်ပှၤဒိကနၣ်ဖိကိးဂၤဒဲး လၢမၤချုးမၤဒါသုသးလၢသု မၤလိကဒီးကစၢ်ကလုၢ်ကထါဒီးပှၤတနွံညါအံၤ, ဒီးတၢ်မၤလိတနွံညါအံၤဂ့ၤဒိၣ်မး, မ့ၢ်တၢ်မၤလိတခါလၢ ဘၣ်သ့ၣ်သုဝဲစ့ၢ်ကီး သုတၢ်သံကွၢ်ကအိၣ်စ့ၢ်ကီးလီၤ. တၢ်မၤလိခိၣ်တီန့ၣ်တနွံညါနီၤ ဘၣ်ဃးဒီးတၢ်သ့ၣ်ညါနၢ်ပၢၢ်ဘၣ်ဃးဒီးပှၤကညီန့ၣ် ဆၢဒီး လံာ်စီဆှံခိၣ်ပထံၣ်န့ၣ်ဖဲ 1 မိၤၡ့ 2 ဆၢဖိ 7 ဖဲအံၤန့ၣ်, ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်အကမူၣ်, ဒီးအူသဖိနုာ်တၢ်မူအသးဆူအနါဒ့ပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. ဖဲအံၤန့ၣ် မၤလိဘၣ်လၢ ကစၢ်ယွၤတ့လီၤပှၤကညီဒ်လဲၣ်, ဒီးပကမၤလိဘၣ်နီၤ ပှၤတဂၤလၢအသံဝံၤလီၢ်ခံန့ၣ်နီၤ မ့ၢ်အမၤအသးဒ်လဲၣ်, မ့ၢ်အလဲၤဖဲလဲၣ်, အအိၣ်ဒ်လဲၣ်, မ့ၢ်အသ့ၣ်ညါတၢ်ဒ်ဧါ, မ့ၢ်အကလၤသ့ၣ်တဖၣ်န့ၣ် မ့ၢ်ဟးတလိၣ်လိၣ်ဧါ, မ့ၢ်အတၢ်သါသ့ၣ်တဖၣ်န့ၣ်လဲၤက့ၤဖဲလဲၣ်, ပှၤသံဝံၤလီၢ်ခံန့ၣ် မတၤဒုကဲထီၣ်သးလဲၣ်. အဃိပကမၤလိဘၣ်, ဘၣ်မနုၤဃိလဲၣ်န့ၣ် ကဲဝဲဒၣ်တၢ်ဂ့ၢ်တခါလၢလၢထံလၢသီလံၤလံၤ, ကစၢ်ယွၤတဲဝဲဒၣ်နၢ်အုဒီးစီၤအၤဒၣ်ဖဲန့ၣ် သ့ၣ်တထံးန့ၣ် အသၣ်န့ၣ်အီၣ်တဂ့ၤ, ဒီးသုမ့ၢ်အီၣ်ဒီးသုကသံဒီးသုကသံလီၤ. သနာ်က့န့ၣ် မုၣ်ကီၤလံၢ်စံးဝဲဒၣ်ဒ်လဲၣ်န့ၣ်, သုတသံဘၣ်ဒီးသုတသံဘၣ်ဘၣ်. အခီပညီန့ၣ် တၢ်လီန့ၢ်တၢ်လံၣ်လၢအခီၣ်ထံးကတၢၢ် ဘၣ်ဃးဒီးတၢ်သံတခါအံၤ, တမ့ၢ်ထဲလၢတၢ်ဂ့ၢ်ကီလၢလၢထံလၢသီလံၤလံၤဘၣ်. တုၤလၢပစိၤခါအံၤန့ၣ် ကဲဝဲတၢ်ဂ့ၢ်ကီလၢပှၤအါဒံအါဂၤနၢ်ပၢၢ်ကမၣ်ဝဲဒၣ်လီၤ. ဒီးမ့ၢ်တၢ်တခါလၢအရ့ဒိၣ်ဒီးအလီၤပျံၤစ့ၢ်ကီးလီၤ. ပမ့ၢ်နၢ်ပၢၢ်ခီပညီဂ့ၤဘၣ်န့ၣ်, အဃိတနွံပကမၤလိသကိး လံာ်စီဆှံစံးဝဲဒ်လဲၣ် ဘၣ်ဃးဒီး ပှၤတဂၤလၢအသးသမူဟးထီၣ်ဝံၤလီၢ်ခံန့ၣ် မတၤဒုကဲထီၣ်သးလဲၣ်, ကလဲၤအိၣ်ဖဲလဲၣ်, မ့ၢ်အသ့ၣ်ညါတၢ်ဒ်ဧါ, မ့ၢ်အမၤမတၤဒ်လဲၣ်. အဃိပကမၤလိကွၢ်တနွံညါအံၤ, ဒီးတချုးလၢပမၤလဲၤလၢတၢ်မၤလိဒံးဘၣ်န့ၣ် ပကဃ့ဘါထုကဖၣ်လီၤ. ကစၢ်ဧၢ, ပစံးဘျုးနၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ်ဂ့ၤလၢပကမၤလိနကလုၢ်ကထါလီၤ. ဝံသးစူၤ မၤစၢၤပှၤ ဒ်သိးပကသ့ၣ်ညါနၢ်ပၢၢ် နကလုၢ်ကထါလၢမၤလိဘၣ်ဃးဒီးပှၤကညီအန့ဆၢၣ် ဒီးတၢ်သံတခါအံၤ, ဒီးမၤစၢၤပှၤစ့ၢ်ကီးဒ်သိးဒီးပသုတသးဒ့ဒီ, ဒီးပသုတသးကီလၢတၢ်မၤလိတခါအံၤဂ့ၤမ့ၢ်တခီ, ပကနၢ်ပၢၢ်ဘၣ်ညီညီဖိ ဒီးမၤပှဲၤအီၤ သးစီဆှံဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါ တၢ်သ့ၣ်ညါလၢအဂ့ၤ လၢထးခီစ့ၢ်ကီးန့ၣ်တက့ၢ်. အိၣ်ဝဲဒီးပှၤဒိကနၣ်ဖိကိးဂၤဒဲးလၢတနွံညါစ့ၢ်ကီးန့ၣ်တက့ၢ်. ဒီးလၢခရံာ်မံၤပဃ့တၢ်န့ၣ် အလီၢ်မူခိၣ်ပၢ်ဧၢ, အၤမ့ၣ်. ဂ့ၤလံ ခဲအံၤပကလဲၤဆူမုၢ်ခီၣ်ထံးနံၤတၢ်မၤလိ, မုၢ်ခီၣ်ထံးနံၤတၢ်မၤလိအခိၣ်တီန့ၣ် မ့ၢ်ဝဲပှၤလၢအမူဝဲတဂၤ. ပကကွၢ်ဃီၤလံာ်စီဆှံတတီၤခံတီၤ, 1 မိၤၡ့ 1 အဆၢဖိ 24 တုၤလၢ 27, ဒီး 1 မိၤၡ့ 2 အဆၢဖိ 7 ဒီးအဆၢဖိ 19. ဖဲအံၤန့ၣ် ယွၤတ့လီၤပှၤကညီ ဒီးဆၣ်ဖိကီၢ်ဖိ တၢ်ခံကလုာ်အံၤန့ၣ် အလီၤဆီလိာ်သးဒ်လဲၣ်ဃီလဲၣ်. ဒီးပမ့ၢ်ကွၢ်ဃီၤလၢ 1 မိၤၡ့ 2 အဆၢဖိ 7 န့ၣ် တဲဘၣ်ပှၤဘၣ်ဃးဒီးပှၤကညီအန့ဆၢၣ်န့ၣ်ဒ်လဲၣ်ဃီလဲၣ်. 1 မိၤၡ့ 1 အဆၢဖိ 24 တုၤလၢ 27, ဒီးယွၤစံးဝဲဒၣ်, မ်ဟီၣ်ခိၣ်ဖှံထီၣ်န့ၢ်တၢ်အသး ဒ်အကလုာ်အသိး, ဆၣ်ဧိၤကီၢ်ဧိၤအဒၢ, ဒီးတၢ်အစွါအစွဲ, ဒီးဆၣ်ဧိၤကီၢ်ဧိၤအမံၤ ဒ်အကလုာ်အသိးန့ၣ်တက့ၢ်. ဒီးတၢ်မၤအသးဒ်န့ၣ်လီၤ. ဒီးယွၤတ့လီၤဟီၣ်ခိၣ်အဆၣ်ဧိၤကီၢ်ဧိၤအမံၤ ဒ်အကလုာ်အသိး, ဒီးဆၣ်ဧိၤကီၢ်ဧိၤအဒၢ ဒ်အကလုာ်အသိး, ဒီးကယဲၢ်တၢ်လၢအစွါလၢဟီၣ်ခိၣ်ချၢ ဒ်အကလုာ်အသိးန့ၣ်လီၤ. ဒီးယွၤထံၣ်ဝဲလၢအဂ့ၤလီၤ. ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၤဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးဆၣ်ဧိၤကီၢ်ဧိၤ, ဒီးဟီၣ်ခိၣ်ဒီဘ့ၣ်ညါ, ဒီးကယဲၢ်တၢ်အစွါအစွဲလၢအစွါလၢဟီၣ်ခိၣ်ချၢတက့ၢ်. ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. ပမ့ၢ်စဲးကွၢ်ဒီးဖဲ 1 မိၤၡ့ 2 ဆၢဖိ 19 န့ၣ်, ဒီးကစၢ်ယွၤတ့လီၤကယဲၢ်ဆၣ်ဧိၤကီၢ်ဧိၤလၢပှၢ်လၢ်ကျါ, ဒီးကယဲၢ်ထိၣ်ဧိၤလံၣ်ဧိၤလၢတၢ်ဖးဖီလၢဟီၣ်ခိၣ်ကိးမံၤဒဲး, ဒီးဒုးဟဲဝဲဆူပှၤကညီအအိၣ် ဒ်သိးအကထံၣ်ဝဲလၢအဝဲဒၣ်ကယဲၢ်အမံၤဒ်လဲၣ်ဒ်လဲၣ်န့ၣ်လီၤ. ဒီးဖဲဒၣ်ပှၤကညီယုၢ်တၢ်အသးအမံၤန့ၣ် မ့ၢ်အမံၤလီၤ. ဃုသီတသီန့ၣ် ယွၤတ့လီၤဆၣ်ဖိကီၢ်ဖိဒီးပှၤကညီန့ၣ်လီၤ. ပထံၣ်ဘၣ်ဖဲ 1 မိၤၡ့ 1 ဆၢဖိ 24 တုၤလၢ 27 န့ၣ်လီၤ. 1 မိၤၡ့ 2 ဆၢဖိ 19 န့ၣ် ယွၤတ့လီၤဆၣ်ဖိကီၢ်ဖိဒီးပှၤကညီန့ၣ်လၢဟီၣ်ခိၣ်လီၤ. ပထံၣ်စ့ၢ်ကီးဖဲ 1 မိၤၡ့ 2 ဆၢဖိ 7 န့ၣ်လီၤ. ပှၤကညီနာ်က့ ဘၣ်တၢ်တ့လီၤလၢဟီၣ်ခိၣ်ကမူၣ်န့ၣ်လီၤ. ဒီးဘၣ်ဆၣ်သနာ်က့န့ၣ် ယွၤတ့လီၤပှၤကညီဒီးဆၣ်ဖိကီၢ်ဖိန့ၣ် အတဒ်သိး အတလီၤဂာ်လိာ်သးဘၣ်. ပမ့ၢ်ကွၢ်ဖဲ 1 မိၤၡ့ 2 ဆၢဖိ 7 န့ၣ်, ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်အကမူၣ်, ဒီးအူသဖိနုာ်တၢ်မူအသါဆူအနါဒ့ပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. ယွၤတ့လီၤပှၤကညီအလီၤဆီန့ၣ်န့ၣ် ဆၣ်ဖိကီၢ်ဖိန့ၣ် အိၣ်ဝဲဒၣ်ခံထံၣ်. တၢတထံၣ်န့ၣ် ယွၤတ့လီၤပှၤကညီလၢအနီၢ်ကစၢ် ဖီၣ်ဝဲဒၣ်လၢအကစၢ်, ဒီးအူသဖိနုာ်ဝဲတၢ်မူအသါလၢအနါဒ့ခံပူၤလီၤ. ဒီးပှၤကညီန့ၣ်ကဲထီၣ်သးသမူတဂၤလီၤ. ခံထံၣ်တထံၣ်အီၤဒ်န့ၣ် ယွၤတ့လီၤပှၤကညီ ဒ်မုၣ်ဒီးခွါခံဂၤလၢာ်အသိး လၢအလီၤဂာ်ဒီးယွၤအက့ၢ်အဂီၤလီၤ. 1 မိၤၡ့ 1 အဆၢဖိ 26 ဒီး 27 န့ၣ် ပာ်ဖျါထီၣ်ဝဲဒၣ်ဖဲန့ၣ်. လၢတၢ်န့ၣ်အဃိန့ၣ် ပှၤကညီလၢအမူဝဲတဂၤအံၤန့ၣ် အမ့ၢ်ဝဲဒၣ်တၢ်မူအသါ ဒီးဟီၣ်ခိၣ်ကမူၣ်န့ၣ်လီၤ. နမ့ၢ်ထုးတၢ်မူအသါလၢယွၤဟ့ၣ်လီၤတခါအံၤန့ၣ် ပှၤကညီတဂၤအံၤတမ့ၢ်လၢၤလၢ ပှၤလၢအမူတဂၤလၢၤဘၣ်. ပှၤအသးသမူတဂၤတမ့ၢ်လၢၤဘၣ်. က့ၤကဒါက့ၤဝဲဒၣ်လၢဟီၣ်ခိၣ်, သးသမူနာ်က့ တၢ်မူအသါလၢယွၤဟ့ၣ်လီၤတခါအံၤနာ်က့န့ၣ် က့ၤဝဲဒၣ်လၢယွၤအအိၣ်န့ၣ်လီၤ. လၢတၢ်န့ၣ်အဃိန့ၣ် အခီပညီမ့ၢ်ဝဲလၢပဝဲတဂၤစုာ်စုာ်တအိၣ်ဒီးသးတခါလၢကမူဝဲလၢတအိၣ်ဘၣ်ဒီးနီၢ်ခိဘၣ်န့ၣ်လီၤ. ပှၤတဂၤလၢ်လၢ်လၢနာ်ဝဲဒၣ်လၢ သးလၢယွၤဟ့ၣ်လီၤတၢ်မူအသါတခါအံၤ မ့ၢ်တဲဝဲဒၣ်လၢအိၣ်ဒီးအတၢ်နၢ်ပၢၢ် တၢ်သ့ၣ်ညါန့ၣ်ဒီး ထီဒါဝဲဒၣ်လံာ်စီဆှံ အတၢ်သိၣ်တၢ်သီ ဒီးတမ့ၢ်ဝဲဒၣ်ပှၤခရံာ်ဖိအတၢ်နာ်န့ၣ်ဘၣ်. လၢတၢ်န့ၣ်အဃိန့ၣ် ပကြၢးနၢ်ပၢၢ်ဝဲဒၣ်ပှၤကညီအန့ဆၢၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်တနၢ်ပၢၢ်လီၤတံၢ်လီၤဆဲးဘၣ်န့ၣ်ဒီး ပကထီဒါစ့ၢ်ကီးလံာ်စီဆှံအတၢ်တဲပာ်သ့ၣ်တဖၣ်န့ၣ်လီၤ. သးလၢအသ့ၣ်ညါတၢ်လၢတအိၣ်စဲဘူးလိာ်သးဒီးနီၢ်ခိ နီၢ်ကစၢ်အံၤ တအိၣ်ဝဲနီတပူၤဘၣ်. တၢ်မၤလိစံးဝဲဒၣ်ဒ်န့ၣ်လီၤ. ပမ့ၢ်ကွၢ်ဃီၤဖဲစံးထီၣ်ပတြၢၤ 139 အဆၢဖိ 13 ဒီး 14 န့ၣ် စီၤပၤစီၤဒၤဝံးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဂ့ၢ်ဒ်အံၤ, နအိၣ်ဒီးယကလံၤတဖၣ်, နဒုးကဲထီၣ်ယၤလၢယမိၢ်အဟၢဖၢပူၤလီၤ. တၢ်တ့လီၤယၤအိၣ်ဒီးပျံၤတၢ်အလီၢ်, ဒီးကမၢကမၣ်တၢ်အလီၢ်လီၤ. မၤသးဒ်န့ၣ်ဒီး ယကစံးထီၣ်ပတြၢၤနၤလီၤ. နတၢ်မၤတဖၣ်လီၤလးဝဲန့ၣ် ယသ့ၣ်ညါသပှၢ်ပှၢ်လီၤ. ယွၤတ့လီၤပှၤလၢတၢ်လီၤကမၢကမၣ်အပူၤ ဒီးလၢတၢ်လီၤပျံၤလီၤဖုးအပူၤန့ၣ်လီၤ. ကွၢ်ကဒါက့ၤပနီၢ်ခိ အဟဲကဲထီၣ်သးဒ်လဲၣ်ဃီလဲၣ်န့ၣ် ပရှင်းပြတဘၣ်ဘၣ်. ပှၤ science ပှၤကူၣ်ဘၣ်ကူၣ်သ့တဖၣ်န့ၣ်နာ်က့န့ၣ် အဝဲသ့ၣ်တအဲၣ်ဒိးတူၢ်လိာ်ဝဲဒၣ်ဘၣ်. ပအိၣ်မူသ့ဒ်လဲၣ်ဃီလဲၣ်, အဝဲသ့ၣ်ဃုထံၣ်သ့ၣ်ညါဝဲဒၣ်ဒီး တနၢ်ပၢၢ်ဝဲခဲလၢာ်ဘၣ်. ကွၢ်ကဒါက့ၤအဘူးကတၢၢ်လၢပခိၣ်သၣ်ခံတဖျၢၣ်အံၤ အိၣ်ဒီးပခိၣ်နူာ်, ဖဲအံၤန့ၣ် အထူၣ်အပျၢ် စှၤကီၤဖိပာ်ဖှိၣ်ထီၣ်သးဘျီမၤတၢ် ခီဖျိလၢမၤတၢ်အဃိန့ၣ်ဒီး ပဆိကမိၣ်တၢ်သ့, ပနီၣ်ထီၣ်ဘၣ်တၢ်လၢအပူၤကွံာ်, ဒီးတကတီၢ်ဃီန့ၣ် မၤဃိး ထိၣ်ဂဲၤဘၣ်ပသူၣ်ပသး, ပအိၣ်ဒီးတၢ်သူၣ်ဖှံသးညီ တၢ်သူၣ်အုးသးအုးန့ၣ်လီၤ. ဒီးပှၤလၢအဃုနၢ်ပၢၢ်ဝဲဒၣ်ခိၣ်နူာ်အတၢ်မၤတခါအံၤဒၣ်လဲာ်န့ၣ် တဲဝဲဒၣ်လၢပတနၢ်ပၢၢ်အီၤခဲလၢာ်ဘၣ်. လၢတၢ်န့ၣ်အဃိန့ၣ် သးသမူလၢပဒိးန့ၢ်ဘၣ်တခါအံၤန့ၣ် လီၤကမၢကမၣ်ဒိၣ်မး, ပကြၢးစံးထီၣ်ပတြၢၤယွၤန့ၣ်လီၤ. အါန့ၢ်အန့ၣ်န့ၣ် ယွၤန့ၣ်ကဟ့ၣ်စ့ၢ်ကီးပှၤ သးသမူလၢကမူဝဲလီၤထူလီၤယိာ်န့ၣ်လီၤ. တၢ်ဘျုးဖးဒိၣ်, မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. အဆိကတၢၢ်သးခုစံးဘျုးစံးထီၣ်ပတြၢၤမ့ၢ်နီၤ, အဂ့ၢ်ဒ်အံၤလၢပန့ၢ်ထံလီၢ်က့ၤသးလၢအိၣ်ဘှံးနံၤတၢ်မၤလိပူၤတဘျီကဒီးမ့ၢ်နီၤ, ဒီးအိၣ်ဘှံးနံၤတၢ်မၤလိလၢပကမၤလိအီၤတနံၤညါအခိၣ်တီန့ၣ် ကဲဒၣ်ပှၤအသးလၢအမၤတၢ်ဒဲးဘးန့ၣ် ကသံဝဲဒၣ်လီၤနီၤ. ပထံၣ်န့ၢ်ဝဲဖဲမုၢ်ခံန့ၣ်မ့ၢ်နီၤ, အီးထိဘၢၣ်အသီ 10 နီၤ. ဒီးလံာ်စီဆှံလၢပကကွၢ်အဆိကတၢၢ်သၢဆၢန့ၣ် ပထံၣ်န့ၢ်ဝဲဖဲဝံယဃ့းစက့လးခိၣ် 18 အဆၢဖိ 4 ဒီးအဆၢဖိ 20, ဒီးမးသဲခိၣ် 10 အဆၢဖိ 28 မ့ၢ်နီၤ. ဒီးလံာ်စီဆှံဖိသၢဆၢအံၤမ့ၢ်နီၤ, ပမ့ၢ်ဖးန့ၣ် အဝဲကဒုးနၢ်ပၢၢ်ပှၤဘၣ်ဃးလၢပှၤကညီအသးန့ၣ် အဂ့ၢ်ဒ်လဲၣ်မ့ၢ်နီၤ. ဒီးပမ့ၢ်ကွၢ်ဖဲဝံယဃ့းစက့လးခိၣ် 18 အဆၢဖိ 4 ဖဲအတဲပှၤ, ကွၢ်ကွၢ်, ပှၤအသးခဲလၢာ်န့ၣ် မ့ၢ်ယတၢ်လီၤ. ဒ်ပၢ်အသးအသိးန့ၣ် အဖိခွါန့ၣ် မ့ၢ်ယတၢ်ဒ်န့ၣ်အသိးလီၤ. ပှၤအသးလၢအမၤတၢ်ဒဲးဘးန့ၣ် ကသံဝဲဒၣ်လီၤနီၤ. ပထံၣ်ဘၣ်ဖဲလၢမိၢ်ပၢ်မ့ၢ်ဂ့ၤ ဖိသ့ၣ်တဖၣ်မ့ၢ်ဂ့ၤန့ၣ် အဝဲဘၣ်ဃးဝဲဒၣ်လၢကစၢ်ယွၤမ့ၢ်နီၤ. ဒီးပှၤတဂၤလၢ်လၢ်အဝဲမ့ၢ်မၤဝဲဒၣ်တၢ်ဒဲးဘးန့ၣ် အဝဲကသံဝဲဒၣ်မ့ၢ်နီၤ. ဒီးပမ့ၢ်ကွၢ်ဖဲအဆၢဖိ 20 ဖဲတဲပှၤ, ပှၤအသးလၢအမၤတၢ်ဒဲးဘးန့ၣ် ကသံဝဲဒၣ်လီၤ. ဖိခွါတဘၣ်ဘၣ်ပၢ်အတၢ်ဒဲးဘးဘၣ်, ဒီးပၢ်တဘၣ်ဘၣ်ဖိအတၢ်ဒဲးဘးဘၣ်. ပှၤတီပှၤလိၤအတၢ်တီတၢ်လိၤန့ၣ် ကအိၣ်ဝဲလၢအလိၤ, ဒီးပှၤတတီတလိၤအတၢ်တတီတလိၤန့ၣ် ကအိၣ်ဝဲဒၣ်လၢအလိၤလီၤ. ပထံၣ်ဘၣ်ဖဲလၢဖိသ့ၣ်တဖၣ်န့ၣ် တဘၣ်ဝဲဒၣ်ပၢ်အတၢ်ဒဲးဘးဘၣ်မ့ၢ်နီၤ, ဒီးပၢ်သ့ၣ်တဖၣ်န့ၣ် တဘၣ်ဝဲဒၣ်ဖိအတၢ်ဒဲးဘးစ့ၢ်ကီးဘၣ်. ဒီးပှၤလၢအတီအလိၤန့ၣ် အတၢ်တီတၢ်လိၤန့ၣ် ကအိၣ်ဝဲဒၣ်ဒၣ်ဝဲလၢကစၢ်အလိၤ, ဒီးပှၤလၢအတတီတလိၤန့ၣ် အတၢ်တတီတလိၤန့ၣ် အိၣ်ဝဲဒၣ်လၢအလိၤလီၤမ့ၢ်နီၤ. ဒီးတၢ်မ့ၢ်သးတဂၤစုာ်စုာ်န့ၣ်မ့ၢ်နီၤ, ပှၤလၢအဝဲမ့ၢ်မၤဒၣ်တၢ်ဒဲးဘးန့ၣ် အဝဲကဘၣ်ဝဲဒၣ်တၢ်သံမ့ၢ်နီၤ. ဒီးပမ့ၢ်စံးကွၢ်နာ်က့ၤဖဲမးသဲခိၣ် 10 အဆၢဖိ 28 အတဲပှၤ, ဒီးပှၤလၢအမၤသံပနီၢ်ခိဒီးပမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ်ပျံၤပှၤလၢအမၤဟးဂီၤပသးဒီး ပနီၢ်ခိလၢလရာ်ပူၤသ့တဂၤန့ၣ်တက့ၢ်နီၤ. ပထံၣ်ဘၣ်ဖဲလၢ ကစၢ်ခရံာ်တဲပှၤဘၣ်ဃးလၢသးဖဲအံၤမ့ၢ်နီၤ, အတမ့ၢ်ဒၣ် တမ့ၢ်အခီပညီလၢအဝဲတဲပှၤလၢ တၢ်လၢပသးဒီးပနီၢ်ခိန့ၣ် အဝဲနီၤဖးသးဒ်န့ၣ်တမ့ၢ်ဘၣ်မ့ၢ်နီၤ. ပထံၣ်ဘၣ်ဖဲလၢ ကစၢ်ခရံာ်တဲပှၤတၢ်လၢပသးနီၤ, ဖဲကိလၤဝါတဲဝဲဒၣ်လၢ soul မ့ၢ်နီၤ, န့ၣ်ကစၢ်ခရံာ်မိၣ်သးတဲဝဲဒၣ်အခီပညီလၢ အကဲဝဲဒၣ်တၢ်မူအထူအယိာ်မ့ၢ်နီၤ. အဃိန့ၣ် မ်ပသုတပျံၤဝဲဒၣ်ပှၤတဂၤလၢအမၤသံန့ၢ်ထဲဒၣ်ဖဲပနီၢ် ခိတဂၤတဂ့ၤမ့ၢ်နီၤ. မ်ပပျံၤဝဲဒၣ်ကစၢ်ယွၤဒီးစူၢ်ဝဲဒၣ်ကစၢ်ယွၤအါန့ၢ်ဒံး ပှၤကညီဒီးမုၣ်ကီၤလံၢ်မ့ၢ်နီၤ. ဘၣ်မနုၤဃိလဲၣ် တၢ်မူအထူအယိာ်န့ၣ် အိၣ်ဝဲဒၣ်လၢကစၢ်ယွၤအစုပူၤမ့ၢ်နီၤ. ဒီးပမ့ၢ်စဲးကွၢ်သးက့ၤလၢဝံယၡါယၤခိၣ် 40 အဆၢဖိ 6 တုၤဖဲ 8 ဖဲအံၤမ့ၢ်နီၤ အတဲပှၤနီၤ, တၢ်လၢပှၤကညီန့ၣ် အဝဲလီၤဂာ်ဒီးလၢနီၣ်ဂံၢ်မံၤဂီၤနီၤ, ဒီးလီၤဂာ်ဒ်ဒီးလၢသံၣ်ဧိၤဖီဧိၤမ့ၢ်နီၤ. ပအိၣ်မူထဲဒၣ်လၢတၢ်ဆၢကတီၢ်အဖုၣ်ကိာ်ဖိဧိၤလီၤမ့ၢ်နီၤ. ဘၣ်မနုၤဃိလဲၣ် ခီဖျိလၢတၢ်ဒဲးဘးကဲထီၣ်အဃိန့ၣ်မ့ၢ်နီၤ. ဒီးရိမ့ၤခိၣ် 5 အဆၢဖိ 12 ဖဲအတဲပှၤ ဘီနံၤန့ၣ်ဒီး တၢ်ဒဲးဘးဟဲနုာ်ဆူဟီၣ်ခိၣ်လၢပှၤတဂၤအဃိ, ဒီးတၢ်သံတၢ်ပှၢ်လၢတၢ်ဒဲးဘးအဃိန့ၣ်ဒီး, ဒ်န့ၣ်အသိး ပှၤခဲလၢာ်မၤတ့ၢ်တၢ်ဒဲးဘးသတးဒီး ပှၤခဲလၢာ်ဘၣ်တၢ်သံတၢ်ပှၢ်နီၤ. ပထံၣ်ဘၣ်ဖဲလၢတၢ်ဒဲးဘးန့ၣ် အဝဲဒုးအိၣ်ထီၣ်ဝဲဒၣ်တၢ်သံတၢ်ပှၢ်မ့ၢ်နီၤ. ဒီးတၢ်သံတၢ်ပှၢ်ဖဲန့ၣ် အဝဲမၤဘၣ်ဒိဝဲဒၣ်တၢ်သးသမူခဲလၢာ်လၢဟီၣ်ခိၣ်အဖီခိၣ်မ့ၢ်နီၤ. ဒီးအဃိန့ၣ်နီၤ လံာ်စီဆှံအဝဲသိၣ်လိပှၤ လၢတၢ်ဆိကမိၣ်လၢအရ့ဒိၣ်ဝဲဒၣ် အိၣ်ဝဲဒၣ်ခံထံၣ်မ့ၢ်နီၤ လၢဘၣ်ဃးဝဲဒၣ်လၢတၢ်သံဒီးတၢ်ဒဲးဘးအဝဲအံၤမ့ၢ်နီၤ. တၢတထံၣ်န့ၣ်မ့ၢ်နီၤ အတဲပှၤတၢ်လၢ ပကဲဒၣ်ပှၤကညီဒီးဆၣ်ဖိကီၢ်ဖိန့ၣ်မ့ၢ်နီၤ ခံမံၤလၢာ်န့ၣ် ကဘၣ်သံမ့ၢ်နီၤ. ပမ့ၢ်ကွၢ်ဖဲ ပှၤစံၣ်တဲၤတဲလီၤတၢ်ခိၣ် အဆၢဒိၣ် 3 အဆၢဖိ 19 တုၤဖဲ 20 ဖဲမ့ၢ်နီၤ အတဲပှၤလၢ တၢ်လၢပကဲဒၣ်ပှၤကညီန့ၣ် ပတအါန့ၢ်ဒီးပတဂ့ၤန့ၢ်ဝဲဒၣ်ဆၣ်ဖိကီၢ်ဖိဘၣ်မ့ၢ်နီၤ. ဒ်ဆၣ်ဖိကီၢ်ဖိသံအသိးန့ၣ် ပကဘၣ်သံပဝဲစ့ၢ်ကီးမ့ၢ်နီၤ. ဒီးဒ်သိးလၢပကဲထီၣ်လၢဟီၣ်ခိၣ်ကမူၣ်အသိးန့ၣ် ပကဘၣ်က့ၤကဒါက့ၤဆူဟီၣ်ခိၣ်ကမူၣ်မ့ၢ်နီၤ. ဒီးခံထံၣ်တထံၣ်န့ၣ်မ့ၢ်နီၤ အဝဲတဲပှၤ ဖဲပှၤတဂၤလၢအဝဲမ့ၢ်သံန့ၣ်မ့ၢ်နီၤ အသးန့ၣ် အဝဲတမူလၢၤဘၣ်မ့ၢ်နီၤ. ပသး ပထံၣ်ဘၣ်ဝဲဒၣ်လၢအတၢ်မူအသးတအိၣ်လၢၤဘၣ်မ့ၢ်နီၤ. ပထံၣ်ဘၣ်ဖဲလၢ 1 မိၤၡ့ခိၣ် 2 အဆၢဖိ 16 တုၤဖဲ 17 အတဲပှၤမ့ၢ်နီၤ ကစၢ်ယွၤန့ၣ် ဟ့ၣ်ပလီၢ်ဝဲဒၣ် စီၤအၤဒၣ်လၢနီၣ်ဂံၢ်အုလၢအဝဲသုတမၤဝဲဒၣ်တၢ်ဒဲးဘးခီဖျိဝဲဒၣ် အီၣ်သ့ၣ်တၢ်သ့ၣ်ညါဝဲဒၣ်တၢ်မူဒီးတၢ်ဂ့ၤအသၣ်တဂ့ၤမ့ၢ်နီၤ. အဝဲသ့ၣ်မ့ၢ်အီၣ်န့ၣ်န့ၣ် အဝဲသ့ၣ်ကသံမ့ၢ်နီၤ. ဒီးဒ်န့ၣ်အသိးန့ၣ်မ့ၢ်နီၤ ဒ်သိးပဖးတ့ၢ်ဝဲဒၣ် ဝံယဃ့းစက့လး 18 အဆၢဖိ 4 တုၤဖဲ 20 ဖဲမ့ၢ်နီၤ အဝဲတဲပှၤတၢ်တမံၤဃီစ့ၢ်ကီးမ့ၢ်နီၤ. ပှၤအသးလၢအမၤတၢ်ဒဲးဘးတဂၤလၢ်လၢ်န့ၣ် အဝဲကသံမ့ၢ်နီၤ ပထံၣ်ဘၣ်ဖဲမ့ၢ်နီၤ. ဒီးဖဲဖဲမ့ၢ်နီၤ ဘၣ်ဃးဝဲဒၣ်လၢ တၢ်အဝဲအံၤန့ၣ်မ့ၢ်နီၤ အဝဲတဲအါထီၣ်ပှၤဘၣ်ဃးဝဲဒၣ်လၢတၢ်ခံမံၤမ့ၢ်နီၤ. တၢတထံၣ်န့ၣ်မ့ၢ်နီၤ အဝဲတဲပှၤလၢ ဒ်ပမ့ၢ်ဝဲဒၣ်ပှၤတၢ်ဒဲးဘးဖိတဂၤအသိးန့ၣ်န့ၣ် ပဟးဆှဲးဝဲဒၣ်တၢ်သံတၢ်ပှၢ်တန့ၢ်နီတဂၤဘၣ်မ့ၢ်နီၤ. ပမ့ၢ်ကွၢ်ဖဲရိမ့ၤခိၣ် 3 အဆၢဖိ 9 တုၤဖဲ 18 ဒီးအဆၢဖိ 23 န့ၣ် အတဲပှၤလၢ ပှၤတီပှၤလိၤတအိၣ်ဝဲဒၣ်နီတဂၤဘၣ်မ့ၢ်နီၤ. ပထံၣ်ဘၣ်ဖဲ ဟီၣ်ခိၣ်ဝဲအံၤမ့ၢ်နီၤ ပှၤခဲလၢာ်န့ၣ် အဝဲမၤဝဲဒၣ်တၢ်ဒဲးဘးမ့ၢ်နီၤ. ဒီးလၢခံထံၣ်တထံၣ်န့ၣ်မ့ၢ်နီၤ အဝဲတဲပှၤလၢ တၢ်နာ်လၢပှၤကညီမ့ၢ်သံ တၢ်မ့ၢ်သးအဝဲသးမ့ၢ်မူန့ၣ်န့ၣ် အကဲဒၣ်တခါလၢတၢ်နာ်လၢကမၣ်မ့ၢ်နီၤ. ဒီးပမ့ၢ်တဲဝဲဒၣ်ဒီးလီၤတၢ်ယိယိဖိန့ၣ်မ့ၢ်နီၤ ဒ်သိးလၢပမ့ၢ်နာ်ဝဲဒၣ်လၢပအိၣ်ဝဲဒၣ်လၢကလးန့ၣ် မ့ၢ်ဝဲဒၣ်တၢ်တခါလၢအကမၣ်မ့ၢ်နီၤ. ဘၣ်မနုၤဃိလၢပမ့ၢ်ကွၢ်ကဒါက့ၤတၢ်အဒိအတဲာ်ဖဲ 1 ၡမူၤအ့လးခိၣ် 28 အဆၢဖိ 31 န့ၣ်မ့ၢ်နီၤ ပထံၣ်ဘၣ်ဝဲဒၣ်လၢ စီၤပၤ စီၤစီလူးန့ၣ်မ့ၢ်နီၤ အဝဲလဲၤတဲဝဲဒၣ်တၢ်လၢ စီၤၡမူၤအ့လးအကလၤမ့ၢ်နီၤ. ပထံၣ်ဘၣ်ဝဲဒၣ်တၢ်ကလၤဝဲန့ၣ် ဟဲခီဖျိသးလၢမုၣ်ကီၤလံၢ်မ့ၢ်နီၤ. အဟဲခီဖျိသးလၢ ကလူးသ့ၣ်တဖၣ်လၢအဟဲလီၤတဲာ်လၢမူခိၣ်မ့ၢ်နီၤ တမ့ၢ်ဝဲဒၣ်ဟဲခီဖျိသးလၢကစၢ်ယွၤဘၣ်မ့ၢ်နီၤ. အဃိန့ၣ်မ့ၢ်နီၤ ပမ့ၢ်ကွၢ်ကဒါက့ၤဖဲ early writing ကဘျံးပၤ 218 ဖဲန့ၣ်အဝဲတဲပှၤမ့ၢ်နီၤ တၢ်လၢမုၣ်ကီၤလံၢ်န့ၣ် အဝဲစဲးသူဒီးတၢ်လီတၢ်ဝံၤလၢအဝဲလီန့ၢ်ဝဲဒၣ် မုၣ်ကီၤလံၢ်အဝဲအံၤန့ၣ် ပထံၣ်ဘၣ်လၢအဝဲစဲးသူန့ၣ်မ့ၢ်နီၤ အတဲဝဲဒၣ်မုၣ်ကီၤလံၢ်လၢသုတသံဘၣ်နီၤ. အဃိန့ၣ်မ့ၢ်နီၤ ပထံၣ်ဘၣ်ဝဲဒၣ်လၢ ပမ့ၢ်ကွၢ်ကဒါက့ၤလၢ ပှၤ Greek အစိၤန့ၣ်မ့ၢ်နီၤ အဝဲသ့ၣ်တ့ထီၣ်ဝဲဒၣ် pyramid ဖးဒိၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်နာ်ဝဲဒၣ်လၢအဝဲသ့ၣ်သံသနာ်က့န့ၣ် အဝဲသ့ၣ်အသးန့ၣ်မူန့ၣ်မ့ၢ်နီၤ. ပထံၣ်ဘၣ်ဝဲဒၣ်တၢ်စူၢ်တၢ်နာ်အဝဲန့ၣ် အကမၣ်ဒီးအဝဲဟဲနုာ်စ့ၢ်ကီးလၢပတၢ်အိၣ်ဖှိၣ်ပူၤစ့ၢ်ကီးမ့ၢ်နီၤ. ဒီးအါန့ၢ်ဝဲန့ၣ် မုၣ်ကီၤလံၢ်န့ၣ် ဂုာ်ကျဲးစၢး ပၢနုာ်လၢတၢ်ဂီၤမူပူၤနီၤ လၢပစိၤဆၢကတီၢ်ခဲအံၤဒ်သိးလၢပကနာ်ဘၣ်ဃးဝဲဒၣ်လၢ တၢ်ဝံတၢ်ကလၤသ့ၣ်တဖၣ်မ့ၢ်နီၤ. တၢ်မ့ၢ်သးပထံၣ်ဘၣ်ဝဲဒၣ်လၢ လံာ်စီဆှံန့ၣ်မ့ၢ်နီၤ အဝဲသိၣ်လိပှၤလၢဖဲပမ့ၢ်သံန့ၣ်မ့ၢ်နီၤ ပသးန့ၣ်သံလီၤမ့ၢ်နီၤ. ပသးန့ၣ်တက့ၤထီၣ်ဆူမူခိၣ်ဘၣ်, ဒီးအဝဲတလဲၤလီၤဆူလရာ်ပူၤစ့ၢ်ကီးဘၣ်မ့ၢ်နီၤ. ပမ့ၢ်ဘၣ်မနုၤဃိလဲၣ်နီၤ တၢ်လၢပသးဒီးပမ့ၢ်အိၣ်ဝဲဒၣ်လၢပကလၤန့ၣ်န့ၣ် ဒ်သိးလၢ ပသးပကလၤမ့ၢ်က့ၤထီၣ်ဝဲဒၣ်လၢမူခိၣ်န့ၣ်မ့ၢ်နီၤ, တလိၣ်ဝဲဒၣ်လၢကစၢ်ခရံာ်ဟဲက့ၤခံဘျီတဘျီလၢၤဘၣ်မ့ၢ်နီၤ. ဖဲဖဲအံၤမ့ၢ်နီၤ အဃိန့ၣ်မ့ၢ်နီၤ တၢ်လၢပသံန့ၣ် အလီၤဂာ်ဒ်သိးလၢပမံလီၤမ့ၢ်နီၤ, လၢပအိၣ်ခိးဝဲဒၣ် ကစၢ်ခရံာ် အတၢ်ဟဲက့ၤမၤသမူထီၣ်က့ၤပှၤ အတၢ်ဟဲက့ၤကိးပှၤ လၢအတၢ်ဟဲက့ၤခံဘျီတဘျီမ့ၢ်နီၤ. ယိၤဟၣ်ခိၣ် 6 အဆၢဖိ 40 ဖဲမ့ၢ်နီၤ အဝဲတဲပှၤ, အဂ့ၢ်ဒ်အံၤ, ကယဲၢ်ပှၤလၢအထံၣ်ဖိခွါဒီးစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, ကန့ၢ်ဘၣ်တၢ်မူအထူအယိာ်န့ၣ် မ့ၢ်ပၢ်အသးလီၤ. ဒီးယကဒုးဂဲၤဆၢထၢၣ်က့ၤအီၤလၢမုၢ်နံၤခံကတၢၢ်လီၤ. ပထံၣ်ဘၣ်ဖဲလၢဒ်သိးလၢပမ့ၢ်ဝဲဒၣ် ပှၤတဂၤလၢအဝဲစူၢ်က့ၤနာ်က့ၤဝဲဒၣ်ကစၢ်ခရံာ်န့ၣ် ဒ်သိးလၢပကန့ၢ်ဘၣ်ဝဲဒၣ်တၢ်မူအထူအယိာ် မ့ၢ်ဝဲဒၣ်ကစၢ်ယွၤတၢ်ဘၣ်အသးမ့ၢ်နီၤ. အဃိန့ၣ်မ့ၢ်နီၤ လၢပတၢ်အိၣ်မူပူၤန့ၣ် ထီဘိန့ၣ် မ်ပကသန့ၤသးလၢကစၢ်ယွၤ ဘၣ်မနုၤဃိလဲၣ် တၢ်လၢတၢ်မူလၢပန့ၢ်တခါန့ၣ်မ့ၢ်နီၤ ပန့ၢ်ဝဲဒၣ်လၢကစၢ်ယွၤအိၣ်ဒီးတၢ်မူခါမ့ၢ်တအိၣ်လၢၤဘၣ်န့ၣ် ပတကဲဝဲဒၣ်တၢ်နီတမံၤဘၣ်မ့ၢ်နီၤ. ဒီးအါန့ၢ်ဝဲန့ၣ် မ်ပကအိၣ်မူမၤဘၣ်ဝဲဒၣ်ကစၢ်ယွၤအသး, ဒီးထီဘိန့ၣ်မ့ၢ်နီၤ မ်ပကမၤဘၣ်လိာ်ပသးလၢအီၤ, ဒီးမ်ပကကတဲာ်ကတီၤပသးလၢမုၢ်နံၤခံကတၢၢ်လၢကစၢ်ခရံာ်အတၢ်ဟဲက့ၤခံဘျီတဘျီလၢအတၢ်ဟဲက့ၤကိးက့ၤပှၤ တီပှၤလိၤပှၤစီပှၤဆှံစ့ၢ်ကီးမ့ၢ်နီၤ. အဃိန့ၣ် ပတၢ်မၤလိတဘျီညါဒ်ပှဲၤပှဲၤအံၤ ဒီးမ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်မ့ၢ်နီၤ. တၢ်ဘျုး တၢ်ဘျုးဒိၣ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးထီၣ်ဝဲဒၣ်ကစၢ်ကလုၢ်ကထါန့ၣ်လီၤ. တနံၤညါအံၤတၢ်မၤလိလၢယကဘၣ်တဲန့ၣ်မ့ၢ်ဝဲဒၣ် Tuesday, မုၢ်သၢနံၤအခိၣ်တီမ့ၢ်ဝဲဒၣ် ဒီးအသးကက့ၤဆူယွၤလၢအဟ့ၣ်လီၤအီၤလီၤ. တၢ်မၤလိခိၣ်တီတခါအံၤ ဒုးကဲထီၣ်ဝဲဒၣ် တၢ်ထံၣ်တလီၤပလိာ်ဘၣ်လၢ ပှၤခရံာ်ဖိလၢမုၢ်မဆါတနံၤညါအံၤ အကျါပထံၣ်ဘၣ်ဝဲလီၤ. တၢ်ဟ့ၣ်ဒိတခါလၢ တၢ်လၢသးသမူန့ၣ် လီၤဂာ်ဝဲဒ် ဒီး လီမ့ၣ်အူဖျၢၣ်တဖျၢၣ် လၢကပိာ်ထီၣ်ဝဲဒၣ်န့ၣ်လီၤ. လီမ့ၣ်အူအဖျၢၣ်ဝဲအံၤကပိာ်ထီၣ်ဝဲ ခီဖျိလၢအဝဲဆဲးကျိးလိာ်သးဒီး လီတဟီၣ်အခိၣ်သ့ၣ်အိၣ်ဝဲအဃိန့ၣ် အဝဲကပိာ်ထီၣ်ဝဲန့ၣ်လီၤ. လီမ့ၣ်အူဝဲအံၤန့ၣ် ကလီၤပံာ်ဝဲဒၣ်ဖဲတၢ်မ့ၢ်ပဲာ်က့ၤဝဲဒၣ်အခလိာ်အကတီၢ်အခါန့ၣ် လီမ့ၣ်အူဝဲန့ၣ် ကပဲာ်အသး ကလီၤပံာ်ဝဲစ့ၢ်ကီးလီၤ. တဲဝဲဒ်န့ၣ်အသိးစ့ၢ်ကီး ပသးသမူအံၤ လီၤမၢ်ဝဲအခါဖဲ ပသံဝံၤအလီၢ်ခံန့ၣ် ပသးသမူဝဲအံၤ တအိၣ်လၢၤဘၣ်စ့ၢ်ကီးလီၤ. 1 မိၤၡ့ 2 ဆၢဖိ 7 န့ၣ် စံးဝဲစ့ၢ်ကီးလၢ ယွၤတ့လီၤပှၤကညီလၢဟီၣ်ခိၣ်ကမူၣ်, ဒီးအူနုာ်ဝဲဒၣ်တၢ်မူသါလၢပှၤကညီနါဒ့ခံအပူၤ, ဒီးပှၤကညီန့ၣ်ကဲထီၣ်ဝဲဒၣ် ပှၤသးသမူတဂၤန့ၣ်လီၤ. ဒ်သိးလၢပှၤကညီကကဲထီၣ်ဝဲဒၣ် တၢ်သးသမူတဂၤအဂီၢ်န့ၣ် ယွၤပာ်ဖှိၣ်ဝဲဒၣ်တၢ်ခံမံၤ, တခါလၢအမ့ၢ်ဝဲဒၣ်ဟီၣ်ခိၣ်ကမူၣ်, ခံခါတခါလၢအမ့ၢ်ဝဲဒၣ်တၢ်မူသါလၢအူတဖိးနုာ်လၢပှၤကညီနါဒ့ခံအပူၤန့ၣ်လီၤ. အဃိန့ၣ်ပထံၣ်ဘၣ်ဝဲဖဲအံၤ တမ့ၢ်လၢပှၤကညီဆိးက့ နးနးတဘျီန့ၣ် လဲၤတုၤလၢ emergency room ဒီးကသံၣ်သရၣ်န့ၣ် ကျဲးစၢးပ့ၤန့ၢ်ဝဲဒၣ် oxygen လၢနါဒ့ခံပူၤ ဒ်သိးလၢကမၤစၢၤဝဲဒၣ်တၢ်ကသါခါအံၤလီၤ. ဘၣ်ဆၣ်သနာ်က့န့ၣ် ယွၤမ့ၢ်ဟံးက့ၤဝဲဒၣ် တၢ်သးသမူတခါအံၤ လၢပှၤကညီအကိာ်ပူၤန့ၣ် ကသံၣ်သရၣ်ကျဲးစၢးဘၣ်ဆၣ်သနာ်က့န့ၣ် မၤတန့ၢ်ဘၣ်. ဒီးတၢ်ကသါန့ၣ် ကပတုာ်ဝဲဒီးပှၤကညီန့ၣ်ကသံဝဲလီၤ. ဒီးပဘၣ်နၢ်ပၢၢ်ဝဲဒၣ် တုၤမ့ၢ်ပှၤကညီသံဝံၤအလီၢ်ခံန့ၣ် တဲဝဲဒၣ် ဒီးအတၢ်ကသါခါအံၤန့ၣ် ကက့ၤကဒါက့ၤဝဲဒၣ် ဒ်ယွၤတ့လီၤဝဲဒၣ် ဒ်အခီၣ်ထံးခီၣ်ဘိအသိးန့ၣ်လီၤ. အဃိန့ၣ် စံၣ်တဲၤလီၤခိၣ် 12 အဆၢဖိ 7 န့ၣ် စံးဝဲစ့ၢ်ကီး ပှၤကညီဟဲလၢဟီၣ်ခိၣ် ဒီးကက့ၤဒါက့ၤလၢဟီၣ်ခိၣ်န့ၣ်လီၤ. ဒီးယွၤလၢဟ့ၣ်လီၤဝဲဒၣ် တၢ်မူသါလၢပှၤကညီနါဒ့ခံပူၤ ဒီးအူတဖိးနုာ်ဝဲတခါအံၤန့ၣ် ကက့ၤကဒါက့ၤဆူယွၤလၢဟ့ၣ်လီၤတၢ် ဒီးခီမ့ၢ်န့ၣ် လၢကလၤဝါကျိာ်န့ၣ် ကိးဝဲဒၣ်လၢ spirit ဒီးပှၤကညီကတဲဝဲဒၣ်လၢနီၢ်သးလီၤ. ဒီးနီၢ်သးဝဲအံၤတဲဝဲဒၣ် ကက့ၤကဒါက့ၤဆူယွၤလၢဟ့ၣ်လီၤတၢ်န့ၣ်လီၤ. အခီပညီန့ၣ် မ့ၢ်ဝဲဒၣ် ယွၤထုးက့ၤဝဲဒၣ်အတၢ်မူသါလၢယွၤဟ့ၣ်လီၤအီၤအဃိန့ၣ်လီၤ. ဒီးပဘၣ်နၢ်ပၢၢ်ဝဲစ့ၢ်ကီးလၢ ပှၤကညီအတၢ်အိၣ်မူန့ၣ် ပတုာ်သး ဖဲအဝဲသံဝံၤအလီၢ်ခံအခါန့ၣ်လီၤ. ကဒဲးဘၣ်ဒီး တုၤမ့ၢ်လၢပှၤကညီန့ၣ်သံအကတီၢ်အခါ spirit လၢအမ့ၢ်ဝဲဒၣ်နီၢ်သးဝဲအံၤ တသ့ၣ်ညါတၢ်လၢၤဘၣ်န့ၣ်လီၤ. ဒီးအကလၤဝဲအံၤနာ်က့န့ၣ် ဟးဝဲတသ့လၢၤစ့ၢ်ကီးဘၣ်. ဒီးခါက့ၤလီၤတၢ်, ဒီးခါက့ၤမၤတၢတၢ်တအိၣ်လၢၤစ့ၢ်ကီးဘၣ်လီၤ. ဘၣ်ဆၣ်သနာ်က့န့ၣ် လၢပှၤခရံာ်ဖိအါဒံအါဂၤနာ်ဝဲစ့ၢ်ကီးလၢ ဒီးတကးဒံးဘၣ်ကျဲးစၢး အဝဲသ့ၣ် ရှင်းပြဝဲစ့ၢ်ကီးလၢ ထံၣ်ဝဲဒၣ် တၢ်ထံၣ်လၢ စံၣ်တဲၤတဲလီၤခိၣ် 12 အဆၢဖိ 7 လၢစံးဝဲစ့ၢ်ကီးလၢ နီၢ်သးလၢမ့ၢ်ဝဲဒၣ် Spirit တခါအံၤန့ၣ် က့ၤကဒါက့ၤဆူယွၤလၢဟ့ၣ်လီၤတၢ်, အဝဲသ့ၣ်နာ်ဝဲစ့ၢ်ကီးလၢ ပှၤကညီတုၤမ့ၢ်လၢအသံဝံၤလီၢ်ခံန့ၣ် အဝဲသ့ၣ်က့ၤထီၣ်လၢမူခိၣ်, လၢမူခိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် စံၣ်တဲၤတဲလီၤခိၣ် 12 အဆၢဖိ 7 ကွဲးဖျါတၢ်ဂ့ၢ်ဝဲန့ၣ်လၢ တမ့ၢ်လၢ ပှၤသံအနီၢ်သးဝဲအံၤန့ၣ် ကအိၣ်ဒံးလၢယွၤအမဲာ်ညါဒ်န့ၣ် လ့ၤတက့ၤတမ့ၢ်ဘၣ်န့ၣ်လီၤ. ဒီးဖဲအံၤ ဘၣ်သ့ၣ်ညါဝဲဒၣ်လၢ ပှၤသံအနီၢ်သးဝဲအံၤန့ၣ် တဲဝဲဒၣ် က့ၤကဒါက့ၤဆူယွၤလၢအဟ့ၣ်လီၤတၢ် အခီပညီန့ၣ်မ့ၢ်ဝဲဒၣ် တၢ်မူသါလၢယွၤအူနုာ်ဝဲဒၣ်လၢ စီၤအၤဒၣ်နါဒ့ခံပူၤန့ၣ်, ဒီးအဝဲဟ့ၣ်လီၤဝဲဒၣ်လၢပှၤကညီကိးဂၤဒဲးလၢမုၢ်မဆါတနံၤညါအံၤန့ၣ်လီၤ. အဃိန့ၣ် တုၤမ့ၢ်လၢပှၤကညီသံအလီၢ်ခံန့ၣ် ခီပညီန့ၣ်မ့ၢ်ဝဲဒၣ် အတၢ်မူသါခါန့ၣ် က့ၤကဒါက့ၤလၢယွၤလၢဟ့ၣ်လီၤတၢ်, ဒီးပစံးတၢ်အသိးလၢတၢ်ကတိၤလၢအဂၤတခါန့ၣ် ယိယိဖိလၢအမ့ၢ်ဝဲဒၣ် oxygen လၢ ပှၤကညီအတၢ်ကသါခါအံၤ တအိၣ်လၢၤဘၣ်, ခီဖျိလၢ ယွၤန့ၣ်ထုးကွံာ်ဝဲအဃိန့ၣ်လီၤ. ပှၤကညီကိးဂၤဒဲး မ့ၢ်သံ သံဝံၤလီၢ်ခံ ဒီးမ့ၢ်က့ၤထီၣ်လၢမူခိၣ်ကိးဂၤဒဲးဒ်န့ၣ်ဒီး ကစၢ်ခရံာ်တလိၣ်လၢကဟးက့ၤလီၤဒီး အုၣ်ခီၣ်က့ၤဝဲဒၣ်ပှၤတီပှၤလိၤ ပှၤသ့ၣ်တဖၣ်လၢအမံလၢတၢ်သးခိၣ်ပူၤအိၣ်ခိးဝဲဒၣ် ကစၢ်ခရံာ်အတၢ်က့ၤခံစုန့ၣ် တလိၣ်လၢကစၢ်ခရံာ်ဟးက့ၤလီၤဘၣ်န့ၣ်လီၤ. ပှၤကညီသံဝံၤလီၢ်ခံ မ့ၢ်က့ၤထီၣ်လၢမူခိၣ်ဘီမုၢ်ကိးဂၤဒဲးန့ၣ်ဒီး ဖဲန့ၣ်ကပၣ်ဃုာ်ဝဲစ့ၢ်ကီး ပှၤအၢပှၤသီသ့ၣ်တဖၣ် ကက့ၤထီၣ်လၢမူခိၣ်ဒီး တၢ်စံၣ်ညီၣ်လၢပှၤအၢပှၤသီအဂီၢ်န့ၣ် တလိၣ်လၢၤဘၣ်စ့ၢ်ကီးလီၤ. အဃိန့ၣ် တၢ်စူၢ်တၢ်နာ်လၢပှၤသံက့ၤထီၣ်လၢမူခိၣ်တခါအံၤ မ့ၢ်တၢ်စူၢ်တၢ်နာ်လၢ အကမၣ်ဝဲစ့ၢ်ကီးလီၤ. ဖဲန့ၣ်လၢခံန့ၣ်တဲဝဲဒၣ် တၢ်သံန့ၣ်တမ့ၢ်တၢ်နီတမံၤဘၣ်. တၢ်သံန့ၣ်မ့ၢ်ဝဲဒၣ် တၢ်အိၣ်မူပတုာ်သး, တၢ်အိၣ်မူပတုာ်သးန့ၣ်လီၤ. ဂ့ၤလံ, ခဲအံၤပကလဲၤဆူတၢ်မၤလိ မုၢ်လွံၢ်နံၤတၢ်မၤလိ အခိၣ်တီမ့ၢ်ဝဲဒၣ် ပှၤသံန့ၣ် တသ့ၣ်ညါဘၣ်တၢ်နီတမံၤဘၣ်. ပကမၤလိန့ၢ်တၢ်မနုၤတဖၣ်လဲၣ် လၢလံာ်စီဆှံအဆၢဖိသ့ၣ်တဖၣ်အကျါအံၤ ဘၣ်ဃးဒီးပှၤကညီလၢအသံတ့ၢ်တဖၣ် အတၢ်အိၣ်သးအဂ့ၢ်လီၤ. ဒီးပကကွၢ်ဖဲယိၤပးခိၣ် 3 ဆၢဖိ 11 တုၤလၢ 13 န့ၣ်, စီၤယိၤပးသံကွၢ်ဝဲဒၣ်တၢ်သံကွၢ်သ့ၣ်တဖၣ်လီၤ. ယတသံဘၣ်လၢဒၢလီၢ်လံၤလံၤန့ၣ် မ့ၢ်အဘၣ်မနုၤလဲၣ်. လၢယဟဲလၢဟၢဖၢပူၤလံၤလံၤန့ၣ် ယသးတဟးထီၣ်ဘၣ်န့ၣ် မ့ၢ်အဘၣ်မနုၤလဲၣ်. ခီလ့ၣ်ခိၣ်အိၣ်ပာ်လၢယဂီၢ် မ့ၢ်အဘၣ်မနုၤလဲၣ်. ဒီးနုၢ်လၢယကဆူၣ်ထီၣ်အီၤန့ၣ် မ့ၢ်အဘၣ်မနုၤလဲၣ်. မ့မ့ၢ်ဒ်န့ၣ်ဒီး ခဲကနံၣ်အံၤ ယကမံတ့ၢ်ဒီးအိၣ်ဃိကလာ် ယကမံသပ့ၤတ့ၢ်လီၤ. စီၤယိၤဘးကအုကစွါဝဲဒၣ်လၢအတၢ်အိၣ်မူပူၤ, ဒီးအမုၢ်နံၤမုၢ်သီနးနးကျံၤကျံၤလၢအဂီၢ်, ဒီးဒ်ပသ့ၣ်ညါအသိး, စီၤယိၤဘးဘၣ်လဲၤခီဖျိဝဲဒၣ်တၢ်နးတၢ်ဖှီၣ် နးနးကျံၤကျံၤလၢမုၣ်ကီၤလံၢ်, ဒုးဘၣ်တၢ်ဆါဝ့လၢအလိၤဒီတဂၤညါ, ဒီးအဝဲကအုကစွါဝဲ, ဒီးတူၢ်တန့ၢ်ခီၣ်တကဲဘၣ်, ဒီးမုၢ်လၢ်ဝဲဒၣ်လၢ အဝဲမ့ၢ်သံတ့ၢ်လၢအမိၢ်ဟၢဖၢပူၤ, လၢအိၣ်ဖျဲၣ်လီၤအဆၢကတီၢ်အခါန့ၣ် အဝဲမ့ၢ်သံန့ၣ်နီၤ, ကခုၣ်လီၤကဘၣ်လီၤလၢအဂီၢ်, ဒီးကအိၣ်ဘှံးဘၣ်ဝဲဒၣ်, ဒီးတတူၢ်ဘၣ်ဝဲဒၣ်မနုၤလဲၣ်, တၢ်နးတၢ်ဖှီၣ်ဘၣ်. ခီဖျိလၢအတၢ်နးတၢ်ဖှီၣ်တခါအံၤအဃိသတးဒီး ဂံၢ်ထီၣ်ဝဲအမုၢ်နံၤသ့ၣ်တဖၣ် ဒီးအဲၣ်ဒိးအိၣ်ဘှံးဝဲ. ဘၣ်မနုၤဃိလဲၣ်န့ၣ် တၢ်ဂ့ၢ်အိၣ်ဖဲသၢထံၣ်နီၤ, တထံၣ်န့ၣ် အတတူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါဘၣ်. ဒီးခံထံၣ်တထံၣ်န့ၣ် အတသ့ၣ်ညါတၢ်နီတမံၤလၢၤဘၣ်. တၢ်မနုၤဘၣ်အီၤလဲၣ်ဒီးတသ့ၣ်ညါစ့ၢ်ကီးဘၣ်. ဒီးလၢသၢထံၣ်တထံၣ်အံၤန့ၣ် သ့ၣ်ညါဝဲတခါလၢ ခရံာ်မ့ၢ်ဟဲက့ၤလီၤခံဘျီတဘျီန့ၣ် ခရံာ်ကဟဲက့ၤကိးက့ၤဆၢထၢၣ်က့ၤအီၤ ဒီးအကအိၣ်ဘၣ်ဒီးကစၢ်ယ့ၣ်ၡူးခရံာ်, ဒီးတၢ်နးတၢ်ဖှီၣ်လၢအတူၢ်ဘၣ်တခါအံၤန့ၣ်မနုၤလဲၣ်, အဝဲဒၣ်အတတူၢ်ဘၣ်လၢၤဘၣ်. ဒီးအဝဲနၢ်ပၢၢ်ဝဲဒၣ်တၢ်သံအဂ့ၢ်လီၤ. ပှၤမ့ၢ်သံန့ၣ် မနုၤလဲၣ်, အတသ့ၣ်ညါတၢ်နီတမံၤလၢၤဘၣ်အဃိ, ဒီးအဝဲမ့ၢ်သံန့ၣ် အသ့ၣ်ညါလၢအတတူၢ်ဘၣ်ဝဲဒၣ် အတၢ်နးတၢ်ဖှီၣ်တခါလၢတၢ်ဆါဘၣ်အီၤတခါဘၣ်အဃိ, ဒီးစီၤယိၤဘးသံကွၢ်ထီၣ်တၢ်သံကွၢ်တခါအံၤလီၤ. ပကထံၣ်စ့ၢ်ကီးလီၤ. ဒီးဖဲစံးထီၣ်ပတြၢၤခိၣ် 115 အဆၢဖိ 17 တဲဝဲဒ်လဲၣ်, ပှၤသံတ့ၢ် ဒီးပှၤလၢအယူၢ်လီၤဆူတၢ်အိၣ်ဘှံး တၢ်အိၣ်ဘှီၣ်ကလာ်အပူၤသ့ၣ်တဖၣ်န့ၣ် တစံးထီၣ်ပတြၢၤဘၣ်ယွၤဘၣ်. လံာ်စံးထီၣ်ပတြၢၤတဲဝဲစ့ၢ်, ပှၤလၢအသံတဂၤဒီး ဒီးအတစံးထီၣ်ပတြၢၤကစၢ်ယွၤလၢၤဘၣ်. ခီပညီန့ၣ် အတၢ်သ့ၣ်ညါတအိၣ်လၢၤဘၣ်, ဒီးအ feeling တအိၣ်လၢၤဘၣ်, ဒီးတၢ်မနုၤမၤသးဒ်လဲၣ်န့ၣ် အတသ့ၣ်ညါဝဲဒၣ်လၢၤဘၣ်. စံးထီၣ်ပတြၢၤ 146 အဆၢဖိ 4 န့ၣ် တဲဝဲဒ်အံၤ, အသးဟးထီၣ်ကွံာ် ဒီးက့ၤက့ၤဝဲဆူဟီၣ်ခိၣ်, ဒီးအတၢ်ကူၣ်တၢ်ဖးဟးဂူာ်ဟးဂီၤလၢမုၢ်တနံၤဃီဒၣ်လဲာ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲထံထံဆးဆးလီၤ. ပှၤမ့ၢ်သံန့ၣ် အကလၤတအိၣ်မူလၢၤဘၣ်. အတလဲၤ ပကတဲဒ်လဲၣ်, အါစုအါဘျီ ပှၤခရံာ်ဖိအါဂၤ, ပှၤခရံာ်ဖိမ့ၢ်ခရံာ်ဖိမ့ၢ်ဂ့ၤ, နာ်ဝဲလၢအမ့ၢ်သံန့ၣ် ပှၤလၢမ့ၢ်မၤတၢ်ဂ့ၤန့ၣ်မ့ၢ်လဲၣ်, ကက့ၤထီၣ်ဘၣ်ဆူမူခိၣ်, ဒီးပှၤလၢမ့ၢ်မၤတၢ်အၢဟီဒ်န့ၣ် ကလီၤဆူလရာ်ပူၤလီၤ. ဘၣ်ဆၣ်သနာ်က့န့ၣ် လံာ်စီဆှံတဲပှၤလၢ ပှၤသံန့ၣ် အတမၤတၢ်နီတမံၤဘၣ်, တသ့ၣ်ညါတၢ်နီတမံၤဘၣ်, ဒီးစံးထီၣ်ပတြၢၤကစၢ်ယွၤတသ့လၢၤဘၣ်. အတၢ်သ့ၣ်ညါတဖၣ်ဟးဂီၤဝဲဒၣ် တသီဃီဖဲအသံအဆၢကတီၢ်ခါန့ၣ်န့ၣ်လီၤ. စံၣ်တဲၤတဲလီၤတၢ်ခိၣ် 9 ဆၢဖိ 5 ဒီး 10 န့ၣ်, ဆၢဖိ 5 န့ၣ်တဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ပှၤလၢအမူဒံးန့ၣ် သ့ၣ်ညါဝဲလၢအကသံလီၤ. မ့မ့ၢ်ပှၤသံန့ၣ် တသ့ၣ်ညါဘၣ်တၢ်နီတမံၤဘၣ်, ဒီးအဘူးအလဲတအိၣ်လၢၤဘၣ်. အဂ့ၢ်ဒ်အံၤ, ပှၤသးပ့ၤနီၣ်တၢ်သ့ၣ်နီၣ်ထီၣ်က့ၤအီၤလီၤ. ပှၤလၢအအိၣ်မူဒံးသ့ၣ်တဖၣ်န့ၣ် သ့ၣ်ညါလၢအကသံ. မ့မ့ၢ်လၢပှၤလၢအသံဟီဒ်န့ၣ်မ့ၢ်လဲၣ်, အတသ့ၣ်ညါတၢ်နီတမံၤလၢၤဘၣ်. အတသ့ၣ်နီၣ်ထီၣ်လၢပှၤလၢအအဲၣ်ဝဲတဂၤဘၣ်, ဒီးတသ့ၣ်နီၣ်ထီၣ်အဟံၣ်ဖိဃီဖိဘၣ်, ဒီးတသ့ၣ်နီၣ်ထီၣ်ဝဲဒၣ် အဘူးတံၢ်အဆွေမျိုးအသမူသကိးလၢၤဘၣ်. သံန့ၣ် အဝဲကီမၣ်ဖဲန့ၣ်စ့ၢ်ကီးလီၤ. ဒီးစံၣ်တဲၤတဲလီၤတၢ်ခိၣ် 9 ဆၢဖိ 10 တဲဒ်လဲၣ်, ကယဲၢ်တၢ်လၢနစုထံၣ်န့ၣ် လၢနကမၤတမံၤလၢ်လၢ်န့ၣ် မၤအီၤလၢနဂံၢ်နဘါခဲလၢာ်တက့ၢ်. အဂ့ၢ်ဒ်အံၤ, တၢ်မၤမ့ၢ်ဂ့ၤ, တၢ်ကူၣ်မ့ၢ်ဂ့ၤ, တၢ်သ့ၣ်ညါမ့ၢ်ဂ့ၤ, တၢ်ကူၣ်သ့မ့ၢ်ဂ့ၤ, တအိၣ်ဘၣ်လၢပျုၤပူၤဖဲနလဲၤတၢ်န့ၣ်ဘၣ်. ဖဲလံာ်စီဆှံပာ်ဖျါဝဲရှဲရှဲဖိလီၤ. ဖဲနအိၣ်မူဒံးဆၢကတီၢ်ခါလီၤ, နမၤတၢ်သ့, ဒီးနစံးထီၣ်ပတြၢၤကစၢ်ယွၤသ့, ဒီးနမၤလၤကပီၤသ့, တၢ်လၢနအဲၣ်ဒိးမၤန့ၣ် နမၤသ့. နမ့ၢ်သံဃဲဃီဒ်မ့ၢ်လဲၣ်, လၢပျုၤပူၤန့ၣ် တၢ်တအိၣ်နီတမံၤလၢၤဘၣ်. ဒီးလံာ်စီဆှံတဲဝဲဒၣ်ရှဲရှဲဖဲအံၤလီၤ. သုကသ့ၣ်နီၣ်ထီၣ်ဒံးဧါ, မုၣ်ကီၤလံၢ်စံးဘၣ်နီၢ်အံၤအုဒ်လဲၣ်, သုမ့ၢ်အီသံးသၣ်ဒီးမ့ၢ်လဲၣ်, သုသံဒီးမ့ၢ်လဲၣ်, သုတသံဘၣ်. အတၢ်မုၣ်ကီၤလံၢ်အတၢ်လ့ပစီတခါအံၤ, နီၢ်အံၤအုနာ်ကမၣ်ဝဲဒၣ်လၢ မ့ၢ်အီဘၣ်သံးသၣ်တခါအံၤမ့ၢ်လဲၣ်, အသံတသ့ဘၣ်. ခီပညီန့ၣ် နမ့ၢ်သံခဲအံၤ, ဘၣ်ဆၣ်နကလၤနအိၣ်ဒံး, နကမူဒံး, နကဟးဝ့ၤဝီၤဒံး, ဖျါဝဲဒ်န့ၣ်မ့ၢ်နီၤ. မ့မ့ၢ်ယွၤဟီဒုးစံးဝဲဒ်လီၤ, သံဒီးမ့ၢ်လဲၣ်, နကသံလီၤ. ဖဲအံၤလံာ်စီဆှံပာ်ဖျါဝဲလၢ ပှၤမ့ၢ်သံဒုးနီၤ အတဟူးတဂဲၤလၢၤဘၣ်, ဒီးတသ့ၣ်ညါတၢ်လၢၤဘၣ်, ဒီးကက့ၤက့ၤဆူမ့ၢ်လဲၣ် ဟီၣ်ခိၣ်, ဒီးတၢ်မူသါကက့ၤဆူမ့ၢ်လဲၣ် လၢယွၤအအိၣ်န့ၣ်လီၤ. ပှၤသံဝံၤ လဲၤထီၣ်ဆူမူခိၣ်တသ့ဘၣ်, ဒီးလဲၤလီၤဆူမ့ၢ်လဲၣ် လၢရၤပူၤတသ့စ့ၢ်ကီးဘၣ်. အဃိ ပကဘၣ်သ့ၣ်ညါလီၤတံၢ်လီၤဆဲးလီၤ. ပှၤသံတဂၤဒုး အတသ့ၣ်ညါတၢ်နီတမံၤဘၣ်. ဖဲအံၤပကကွၢ်ဖဲယိၤဟၣ်ခိၣ် 8 အဆၢဖိ 51 ဒီး 52 တဲဒ်လဲၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤမ့ၢ်တိၢ်န့ၢ်ယကလုၢ်ယကထါတဂၤဂၤဒီး လီၤထူလီၤယိာ် တထံၣ်ဘၣ်တၢ်သံဘၣ်. ဖဲအံၤ ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်တဲဒ်လဲၣ်, ပှၤမ့ၢ်တိၢ်န့ၢ်ဝဲဒၣ်အကလုၢ်အကထါန့ၣ်မ့ၢ်လဲၣ်, တထံၣ်ဘၣ်တၢ်သံဘၣ်. ဒီးပမ့ၢ်ဘၣ်ကွၢ်လၢဆၢဖိ 52 အီၤဒ်န့ၣ်နီၤ, ပှၤယူဒၤဖိသ့ၣ်တဖၣ်တဲအါဝဲကစၢ်ယ့ၣ်ၡူးခရံာ်လၢ အဝဲဒၣ်စီၤအၤဘြၤဟၣ်မ့ၢ်ဂ့ၤ, ဝံသ့ၣ်တဖၣ်မ့ၢ်ဂ့ၤ, အနာ်ယွၤ, ဒိကနၣ်ယွၤကလုၢ်ယွၤကထါ, ဘၣ်ဆၣ်သနာ်က့မ့ၢ်လဲၣ်, သုသ့ၣ်သံ. အဃိသတးဒီး တဲဝဲလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ပှၤလီတၢ်ဖိ, ပှၤတအိၣ်ဟဲလၢယွၤဘၣ်, အဲၣ်ဒိးတဲဝဲသးအိၣ်ဟဲလၢမုၣ်ကီၤလံၢ်, အဲၣ်ဒိးတဲဝဲကစၢ်ယ့ၣ်ၡူးခရံာ်ဝဲလီၤ. ကစၢ်ယ့ၣ်ၡူးခရံာ်အဲၣ်ဒိးတဲဘၣ်သးဟီဒ်န့ၣ် တၢ်သံဝဲတခါအံၤန့ၣ် မ့ၢ်ဝဲဒၣ်တၢ်သံလၢ တၢ်သံအတၢ်စံၣ်ညီၣ်ခံစုတစုခါအံၤ, တၢ်လီၤစၢၤလီၤသွဲၣ်လၢနီၢ်အံၣ်အုစီၤအၤဒၣ်အတၢ်သံတခါဒီး ပှၤဟီၣ်ခိၣ်ဖိကိးဂၤဒဲးလီၤ ကဘၣ်လဲၤခီဖျိဝဲဒၣ်, ခီဖျိတၢ်ဒဲးဘးတခါအံၤ ကသဂၢၢ်ဘၣ်တၢ်သံ. ဘၣ်ဆၣ်သနာ်က့န့ၣ် တၢ်သံလၢဝဲတခါအီၤဒ်န့ၣ် ပမ့ၢ်နာ်ခရံာ် ပမ့ၢ်နာ်အီၤ, ဒီးပမ့ၢ်တိၢ်န့ၢ်အကလုၢ်အကထါအီၤဒ်န့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးတဲဝဲသးလၢနီၢ်သးတက့ၢ်. မ့မ့ၢ်ပှၤယူဒၤဖိသ့ၣ်တဖၣ်န့ၣ် တထံၣ်ဝဲလၢနီၢ်သးတက့ၢ်ဘၣ်, ထံၣ်ဝဲလၢနီၢ်ခိတက့ၢ်အဃိဒီး အတၢ်တဲအါအိၣ်ဝဲဒၣ်ဒီး ကစၢ်ယ့ၣ်ၡူးခရံာ်ဖဲန့ၣ်လီၤ. ကလီးစဲခိၣ် 3 ဆၢဖိ 4 န့ၣ်, တုၤခရံာ်လၢအမ့ၢ်ပသးသမူကအိၣ်ဖျါဝဲဒီးသုကအိၣ်ဖျါဃုာ်စ့ၢ်ကီးဒီးအီၤလၢတၢ်လၤကပီၤအပူၤလီၤ. ဖဲအံၤ ခရံာ်န့ၣ်မ့ၢ်တၢ်မူလီၤ. ပသ့ၣ်ညါလီၤ တၢ်မူန့ၣ်အိၣ်ဝဲဒၣ်ဒီးမတၤလဲၣ်, ဖိခွါ, ဖိခွါန့ၣ်မ့ၢ်မတၤလီၤ, မ့ၢ်ဝဲကစၢ်ယ့ၣ်ၡူးခရံာ်လီၤ. အဃိသတးဒီး ဖဲတုၤမ့ၢ်ခရံာ်မ့ၢ်ဟဲက့ၤလီၤမုၢ်နံၤခံစုစုန့ၣ် ပှၤသံတ့ၢ်လၢခရံာ်ပူၤသ့ၣ်တဖၣ်န့ၣ်မ့ၢ်လဲၣ်, ကဂဲၤဆၢသမူ ကဒိးန့ၢ်ဘၣ်ဝဲဒၣ်တၢ်လၤတၢ်ကပီၤ ဖဲခရံာ်တၢ်ဟဲက့ၤလီၤခံဘျီတဘျီန့ၣ်လီၤ. ဒီးဖဲအံၤ ပကဆိကမိၣ်ကွၢ်လီၤ. ပှၤလၢအသံတ့ၢ်အနံၣ် 1500 ဒီးပှၤလၢအသံတ့ၢ် 5 လါသ့ၣ်တဖၣ်န့ၣ် တုၤမ့ၢ်ခရံာ်တၢ်ဟဲက့ၤလီၤခံဘျီတဘျီအံၤန့ၣ် သုသ့ၣ်ညါလၢ သုသ့ၣ်ဂဲၤဆၢထၢၣ်ဒီး ကထံၣ်ဘၣ်ကစၢ်ယ့ၣ်ၡူးခရံာ်လၢအတၢ်ဟဲက့ၤလီၤခံဘျီတဘျီဝဲန့ၣ်လီၤ. သုဝဲသ့ၣ်တသ့ၣ်ညါလၢ အသံတ့ပှဲၤလါပှဲၤလါ, ဒီးအသံတ့ပှဲၤနံၣ်ပှဲၤနံၣ်, သုဝဲသ့ၣ်တသ့ၣ်ညါဘၣ်. ဖဲအသံလီၤဒ်န့ၣ် တသ့ၣ်ညါတၢ်နီတမံၤလၢၤဘၣ်အဃိဒီး အလီၤဂာ်ဒ်သိးတၢ်မံတခါအသိးဒီး သုဝဲသ့ၣ်မံလီၤ. တုၤမ့ၢ်ခရံာ်ဟဲက့ၤလီၤခံစုစုန့ၣ် မ့ၢ်လဲၣ်, သုဝဲသ့ၣ် ဂဲၤဆၢသမူထီၣ်က့ၤဒီး ထံၣ်ဘၣ်ကစၢ်ယ့ၣ်ၡူးခရံာ်ဒီး ကသဂၢၢ်ဘၣ်ကစၢ်ယ့ၣ်ၡူးခရံာ် ဒီးဒိးန့ၢ်ဘၣ်ဝဲတၢ်လၤတၢ်ကပီၤတခါအံၤ. ခီပညီန့ၣ် တၢ်သံတခါအံၤန့ၣ် ပှၤခံဖုအံၤန့ၣ် အတသ့ၣ်ညါအတၢ်ဒ့ၣ်စၢၤဘၣ်. ခီဖျိလၢပှၤသံန့ၣ်မ့ၢ်လဲၣ်, အတသ့ၣ်ညါတၢ်နီတမံၤဘၣ်အဃိန့ၣ်လီၤ. အဃိ တၢ်မၤလိမုၢ်လွံၢ်နံၤတဲပှၤလၢမ့ၢ်လဲၣ်, ပှၤသံသ့ၣ်တဖၣ်န့ၣ်မ့ၢ်လဲၣ်, အတသ့ၣ်ညါတၢ်နီတမံၤဘၣ်, အတမၤတၢ်တၢ်နီတမံၤဘၣ်န့ၣ်လီၤ. တၢ်ဘျုး ဂ့ၤလံ, အခဲအံၤ ပကလဲၤကဒီးဆူမုၢ်ယဲၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် မံဝဲဒီးအပၢ်တဖၣ်. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်လၢ 1 စီၤပၤခိၣ် 2 ဆၢဖိ 10, ဒီးစီၤဒၤဝံးမံဝဲဒီးအပၢ်တဖၣ်, ဒီးပှၤခူၣ်လီၤကွံာ်အီၤလၢစီၤဒၤဝံးအဝ့ၢ်ပူၤန့ၣ်လီၤ. လံာ်စီဆှံအါတီၤတဲပှၤဘၣ်ဃးဒီး တၢ်သံဒီးတၢ်ခူၣ်လီၤဘၢတၢ်အဂ့ၢ်အကျိၤန့ၣ်လီၤ. ပမ့ၢ်ဖးဝဲဒၣ် 1 မိၤၡ့ခိၣ် 25 ဆၢဖိ 8 န့ၣ် ပကထံၣ်ဘၣ်လၢ ဖဲစီၤအၤဘြၤဟၣ်သံဝဲအခါန့ၣ် အဝဲဘၣ်တၢ်ပာ်ဖှိၣ်ဃုာ်အီၤဒီး အပှၤကလုာ်သ့ၣ်တဖၣ်လီၤ. ဒီးပမ့ၢ်ဖးဝဲဒၣ် 1 စီၤပၤခိၣ် 2 ဆၢဖိ 10 န့ၣ် ပကထံၣ်ဘၣ်လၢ ဖဲစီၤဒၤဝံးသံဝဲအခါန့ၣ် အဝဲဘၣ်တၢ်ခူၣ်လီၤကွံာ်အီၤ ဒီးအဝဲမံဝဲဒီးအပၢ်သ့ၣ်တဖၣ်လီၤ. စီၤဒၤဝံး တက့ၤထီၣ်တထံၣ်ဃီဆူမူခိၣ်ဘၣ်. စီၤဒၤဝံးအိၣ်ဝဲဒၣ်လၢတၢ်သွၣ်ခိၣ်အပူၤလီၤ. ပမ့ၢ်ဖးဒၣ်မၤတၢ်ခိၣ် 2 ဆၢဖိ 29 တုၤလၢ 31 န့ၣ် ပကထံၣ်ဘၣ်လၢစီၤဒၤဝံးအိၣ်ဝဲဒၣ်လၢတၢ်သွၣ်ခိၣ်အပူၤလီၤ. စီၤပၤအါဂၤလၢလံာ်စီဆှံအပူၤ, အဂ့ၤမ့ၢ်ဂ့ၤ အအၢမ့ၢ်ဂ့ၤ, အတီအလိၤမ့ၢ်ဂ့ၤ အတတီတလိၤဘၣ်မ့ၢ်ဂ့ၤ, ဖဲအဝဲသ့ၣ်သံအခါန့ၣ် အဝဲသ့ၣ်ဘၣ်တၢ်ခူၣ်လီၤကွံာ်အီၤလၢ တၢ်သွၣ်ခိၣ်အပူၤလီၤ. စီၤပၤလၢအဂ့ၤ, စီၤပၤလၢအတီအလိၤသ့ၣ်တဖၣ်န့ၣ် တက့ၤထီၣ်တထံၣ်ဃီဆူမူခိၣ်ဘၣ်. စီၤပၤလၢအအၢ ဒီးစီၤပၤလၢအတတီတလိၤဘၣ်သ့ၣ်တဖၣ်န့ၣ် တလဲၤနုာ်စ့ၢ်ကီးဆူလရာ်ပူၤတထံၣ်ဃီဘၣ်. အဝဲသ့ၣ်အိၣ်ဝဲဒၣ်လၢတၢ်သွၣ်ခိၣ်ပူၤ ဒ်သိးသိးလီၤ. ပထံၣ်ဘၣ်ဖဲလၢ ပှၤလၢအသံသ့ၣ်တဖၣ်န့ၣ် ကလဲၤဝဲဒၣ်ဆူတၢ်လီၢ်တပူၤဃီလီၤ. ပမ့ၢ်တဲလၢအဖုၣ်န့ၣ် အဝဲသ့ၣ်ကအိၣ်ဝဲဒၣ်လၢတၢ်သွၣ်ခိၣ်ပူၤဒ်သိးသိးလီၤ. ဒ်အဘူးတံၢ်ဆွေမျိုး လၢအသံတ့ၢ်သ့ၣ်တဖၣ် အိၣ်ဝဲအလီၢ်န့ၣ် အဝဲသ့ၣ်တဖၣ်ကအိၣ်ဝဲဖဲန့ၣ်စ့ၢ်ကီးလီၤ. သနာ်က့န့ၣ် ပှၤလၢအသံလၢခရံာ်ပူၤသ့ၣ်တဖၣ်န့ၣ် အဝဲသ့ၣ်ကမံဝဲဒၣ် လၢတၢ်သွၣ်ခိၣ်ပူၤ တုၤလၢကစၢ်ယ့ၣ်ၡူးခရံာ်ဟဲက့ၤ ခံဘျီတဘျီခံစုတစုန့ၣ်လီၤ. လၢအလီၢ်ခံကတၢၢ် ယအဲၣ်ဒိးဖးဒၣ်လံာ်စီဆှံတဆၢ ပထံၣ်န့ၢ်အီၤလၢ 1 သ့းစၤလနံခိၣ် 4 ဆၢဖိ 13 ဒီး 14, ဒီပုၢ်ဝဲၢ်သ့ၣ်ဧၢ, တဘၣ်ဘၣ်ပသးလၢသုတသ့ၣ်ညါဘၣ်ပှၤလၢအမံအဂ့ၢ်အကျိၤန့ၣ် ဒ်သိးသုသးသုတအုး, ဒ်ပှၤဂၤလၢအတၢ်မုၢ်လၢ်တအိၣ်ဘၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤ လၢယ့ၣ်ၡူးသံဝဲဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ် ယွၤကဒုးဟဲက့ၤထီၣ်အီၤလၢအသိးဒ်န့ၣ်အသိးစ့ၢ်ကီးလီၤ. တၢ်ဘျုးဒိၣ်မးလီၤ. ကဲဂ့ၤလံ ခဲအံၤန့ၣ် ပတၢ်မၤလိလၢတနွံညါအံၤကတၢၢ်ဖဲန့ၣ်လီၤ. ဒီးသးခု စံးဘျုးဘၣ်ဝဲဒၣ် ပှၤလၢဟ့ၣ်ပှၤတၢ်မၤလိသ့ၣ်တဖၣ်, ဒီးပနာ်သပှၢ်ကတၢၢ်လၢ ဒ်ပဃ့တ့ၢ်ကစၢ်ယွၤအသိးဒီး ပနာ်သပှၢ်ကတၢၢ်လၢတၢ်မၤလိလၢပမၤလိဘၣ်သ့ၣ်တဖၣ်အံၤ ပကနၢ်ပၢၢ်အီၤ, ဒီးပတၢ်နာ်လၢကစၢ်ယွၤအပူၤ ဒီးခရံာ်ပူၤ ကအါထီၣ်ဝဲကွ့ၢ်ကွ့ၢ်, ဒီးကအိၣ်ဂၢၢ်ဆိးကျၢၤဝဲတုၤလၢကစၢ်ခရံာ်ဟဲက့ၤလီၤတစု, ဒီးသးခု ဒီးစံးဘျုးဘၣ်ဝဲဒၣ် ပဝဲဒၣ်ပှၤဒိကနၣ်ဖိကိးဂၤဒဲးစ့ၢ်ကီး လၢသုမၤလိဃုာ်ကစၢ်ကလုၢ်ကထါဒီးပှၤ, ဒီးမ့ၢ်တၢ်တခါလၢပဘၣ်သးကွဲမုာ်ကဒီးစ့ၢ်ကီးသုလၢ ခဲကတနွံ မၤချုးမၤဒါပသး ဒီးမၤလိသကိးကစၢ်ကလုၢ်ကထါဒီးပှၤ ဘၣ်မနုၤအဃိလဲၣ်, ဒ်ပအိၣ်မူဒၣ် လၢမုၢ်နံၤခံကတၢၢ် ဒီးဘူးထီၣ်ကစၢ်ခရံာ်တၢ်ဟဲက့ၤလီၤဒီး ပကြၢးရ့လိာ်ပသး ပကြၢးမၤလိကစၢ်ကလုၢ်ကထါ အါထီၣ်ကွ့ၢ်ကွ့ၢ်လီၤ. ဒ်သိးပတၢ်စူၢ်တၢ်နာ်သ့ၣ်တဖၣ်ကဂၢၢ်ကကျၢၤလၢကစၢ်ယွၤကလုၢ်ကထါအပူၤလီၤ. အဃိခဲကတနွံ မၤလိဘၣ်ဃးဒီးတၢ်မၤလိလၢခဲကတနွံဘၣ်ဃးဝဲဒၣ်တၢ် လံာ်စီဆှံအလီၢ်လံၤတကတြူၢ်အတၢ်မုၢ်လၢ်, လံာ်စီဆှံလၢအလီၢ်လံၤတကတြူၢ်အတၢ်မုၢ်လၢ်, အဃိ ကွဲမုာ်ဘၣ်ဃးဒီးပဝဲဒၣ်ပှၤဒိကနၣ်ဖိကိးဂၤဒဲး, ဝံသးစူၤ မၤချုးမၤဒါသုသး ဒီးဟဲဒီးမၤလိသကိးကစၢ်ကလုၢ်ကထါဒီးပှၤ, ဒီးမ်ကစၢ်ကအိၣ်ဒီးသု, မ်ကစၢ်ယွၤကဟ့ၣ်သုတၢ်အိၣ်ဆူၣ်အိၣ်ချ့, ဒီးသုကပူၤဖျဲးဒီးတၢ်အၢတၢ်သီ, တၢ်ဘၣ်ဒိဘၣ်ထံး တၢ်တံာ်တာ် ဒီးတၢ်လ့ပစီကလုာ်ကလုာ်စ့ၢ်ကီး, မ်ကစၢ်ယွၤကဆိၣ်ဂ့ၤသုတုၤလၢပထံၣ်သးခဲကတနွံန့ၣ်တက့ၢ်. တၢ်ဘျုးကိးဂၤဒဲး.